right, all right. Hello, hello. တဲလိာ်ကွဲလီၤတၢ်ကစီၣ်တဘ့ၣ်ဒီးနီၤ, တၢ်ဂ့ၢ်လၢပကြၢးသ့ၣ်ညါအီၤသ့ၣ်တဖၣ်အဃိန့ၣ် ဆိန့ၣ် သးအိၣ်ဆၢဂ့ၤဆၢဝါဘၣ်ယပှၤကလုာ်, သးအိၣ်ဆၢဂ့ၤဆၢဝါယပှၤကလုာ်အဃိန့ၣ် ယအဲၣ်ဒိးတဲသကိးတၢ်ဒီးပှၤကလုာ်မ့ၢ်နီၤ. အဃိန့ၣ် ဆိကတၢၢ်န့ၣ် မ်ယွၤပကစၢ် ကဆိၣ်ဂ့ၤဘၣ်ပပှၤကလုာ် လၢတၢ်လီၢ်ကိးပူၤဒဲး တၢ်လီၢ်ကိးတီၤဒဲး, မ်ကပူၤဖျဲးဒီးတၢ်ကီတၢ်ခဲ တၢ်ဘၣ်ယိၣ်ဘၣ်ဘှီအကလုာ်ကလုာ်, ထံလီၢ်ကီၢ်ပူၤ ထံဆၢကီၢ်ဆၢ ထံချၢကီၢ်ချၢသ့ၣ်တဖၣ်ခဲလၢာ်နီၤ, မ်ကစၢ် မ်ယွၤပကစၢ်ကအိၣ်ဒီးသုတဘိယူၢ်ဃီန့ၣ်တက့ၢ်. မ့ၢ်ယတၢ်ဆၢဂ့ၤဘၣ်သုလီၤနီၤ. အဃိန့ၣ် တနံၤညါအံၤ သးအိၣ်ဒုးသ့ၣ်ညါက့ၤပှၤကလုာ်, တနံၤညါမ့ၢ်ဝဲဒၣ် လါထီၣ် 5 သီ, January 5 သီ, Happy New Year နီၤ. မ်နံၣ်ထီၣ်သီကဟဲစိာ်န့ၢ်သု တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်အီၣ်ကုာ်အီပှဲၤ ကိးဂၤဒဲးတက့ၢ်န့ၣ် မ့ၢ်တၢ်ဆၢဂ့ၤဘၣ်သုလီၤ. အဃိန့ၣ် တနံၤညါအံၤ ယကတဲတၢ်ဂ့ၢ်အိၣ်တခါခံခါတခါသၢခါနီၤ. အဃိန့ၣ် သးအိၣ်တဲဘၣ်ယပှၤကလုာ်, နီၣ်ဂံၢ်တၢန့ၣ် ဘၣ်ဃးတၢ်ပျိးလဲသးနီၤ. နီၣ်ဂံၢ်တၢန့ၣ် ဘၣ်ဃးတၢ်ပျိးလဲသး ဆူတၢ်တမ့ၢ်တတီ, ဒီး နီၣ်ဂံၢ်ခံန့ၣ် ဘၣ်ဃးလၢဝံသ့ၣ်တဖၣ်ကတိၤဘၣ်ဝဲ အဂ့ၢ်အကျိၤ ဖုၣ်ကိာ်နီၤ. အဝဲ ဘၣ်ဃးလၢနီၣ်ဂံၢ်သၢဒီးဃီန့ၣ် အဝဲဒၣ် ပကတဲက့ၤလၢ တနံၤညါအံၤ မ့ၢ်ဝဲ January 5 သီအဃိန့ၣ် ပဝဲဒၣ်ပ KTLA ခိၣ်နၢ်ဒီးသုးမုၢ်သံၣ်ဘိသ့ၣ်တဖၣ် ဒီးပှၤမၤသကိးတၢ်ဖိဒီးပှၤသ့ၣ်တဖၣ်ခဲလၢာ်, တဂၤလၢပလီၢ်ကျဲပသနၢၣ်ဒၣ်ဝဲဒီးပပာ်ဖှိၣ်ထီၣ်ပသး လၢပကစၢ်မ့ၢ်တတုၤဘၣ်ဆၣ်သနာ်က့ ကတုၤဝဲလၢပဂံၢ်ပဘါ ကျိၣ်ဖိစ့ဖိဂၤစဲးဂၤစဲးဒီး တၢ်ဖံးတၢ်မၤကဲထီၣ်ဝဲဂ့ၤဂ့ၤန့ၣ်, အဝဲန့ၣ်မ့ၢ်တၢ်သးခုဖးဒိၣ်လၢ ဘၣ်တၢ်ရၤလီၤလၢဟီၣ်ခိၣ်ဒီဖျၢၣ် ဒီးဘၣ်တၢ်သ့ၣ်ညါအီၤန့ၣ်လီၤ. အဃိန့ၣ် အဆိကတၢၢ်န့ၣ် ယကတၢ်အိၣ်တဲဘၣ်ဝဲဒၣ် ယပှၤကလုာ် တၢ်ပျိးလဲသးဆူတၢ်တမ့ၢ်တတီ, ပမ့ၢ်ဘၣ်ကွၢ်က့ၤပပှၤကလုာ်ပှၤကညီဖိသ့ၣ်တဖၣ်အံၤ တဆီလဲၤတဆီလဲၤန့ၣ် အဝဲသ့ၣ်န့ၣ်ပျိးလဲသး ပျိးလဲသးဆူတၢ်တမ့ၢ်တတီဘၣ်န့ၣ် ဆိကမိၣ်လၢတၢ်မ့ၢ်တၢ်တီဒီးပျိးလဲသး ဆူတၢ်တမ့ၢ်တတီဘၣ်န့ၣ် ယံာ်တ့ၢ်လံ, တမ့ၢ်ခဲခဲဘၣ်. အဃိန့ၣ် တၢ်တခါအံၤ ဆိကမိၣ်သးလၢယတဲဘၣ်, မ့ၢ်တဲန့ၣ်ဒီး ကက့ၤဘၣ်ဒိဘၣ်ထံးလီၤက့ၤပသး ကဒဲကဒဲန့ၣ် အဃိတၢ်ကၢၣ်တ့သး သနာ်က့န့ၣ် ဘၣ်ဒီးပတတဲဘၣ်ဒုးတသ့လၢၤဘၣ်. ပဘၣ်တဲဒုးနၢ်ဟူလီၤပသး, ဘၣ်တဲဒုးနၢ်ဟူလီၤသး ဘၣ်ဒုးသ့ၣ်ညါလီၤသး, တနီၤဒီးတသ့ၣ်ညါက့ၤဘၣ်ဒီး တဃုသ့ၣ်ညါက့ၤဘၣ်ဒီးအဃိန့ၣ် အိၣ်မံခ့မံတပ့ၤယဲန့ၣ်ဒီး လီၤထွံလီၤယွၤဒိၣ်ထီၣ်ဒိၣ်ထီၣ်နီၤ. အဃိန့ၣ် ယသးအိၣ်တဲဒုးသ့ၣ်ညါဘၣ်က့ၤယပှၤကလုာ် ဒ်အံၤလီၤ. တၢ်ပျိးလဲသး, တၢ်ပျိးလဲသးအံၤန့ၣ် လၢအပူၤကွံာ်န့ၣ် တၢ်ပျိးလဲသးရှဲရှဲဖိ, ဒ်သိးဒီး စးဖိသ့ၣ်က့ၤမၤသကိးတၢ် KNU စးဖိသ့ၣ်က့ၤမၤသကိးတၢ်ဒီး ဖဆပလ ပဒိၣ် ဟဲထၢၣ်သးမှ့ က့ၤမၤသကိးတၢ်ဒီး ဖဆပလပဒိၣ် အဃိန့ၣ် အဝဲသ့ၣ်န့ၣ် တဆီတဆီန့ၣ် ပျိးလဲသးနာ်က့ ရှဲရှဲဖိလီၤ. အဝဲန့ၣ် နထံၣ်ရှဲရှဲကလီလၢအက့ၤမၤသကိးတၢ်ဒီးဒုၣ်ဒါန့ၣ် အဃိန့ၣ် မုၢ်မဆါတနံၤညါအံၤ တၢ်ပျိၤလဲသးတခါအံၤ လီၤပျံၤလီၤဖုးဒိၣ်မး, မ့ၢ်တၢ်လၢအလီၤဘၣ်ယိၣ်လၢပပှၤကလုာ်အဂီၢ်ဒီးဒိၣ်မး, မ့ၢ်တၢ်လၢအလီၤပျံၤအီၤဒီးဒိၣ်မး. အဃိန့ၣ် တၢ်ပျိၤလဲသးတခါအံၤ လၢပပှၤကလုာ်အဂီၢ်န့ၣ် ဟဲကၠီၤန့ၢ်ဝဲဒၣ်ပပှၤကလုာ် ပှၤကမျၢၢ်သ့ၣ်တဖၣ်အတၢ်ကီတၢ်ခဲ တၢ်ဘၣ်ယိၣ်ဘၣ်ဘှီ တၢ်သူၣ်အုးသးအုး တၢ်သၣ်ဝံၤလီၤဒိ အကျဲဖးအါညါ, အဲၣ်ဒိးတဲ ဘၣ်မနုၤလဲၣ်, ဘၣ်မနုၤယဘၣ်တဲယၤလဲၣ်, ပကကွၢ်က့ၤအဒိအဘူးကတၢၢ်ဖဲ 1900 94, 1994 န့ၣ် ဖဲဘၣ်န့ၣ် KNU အယီၤဘျၣ်ဒီးအဝဲက့ၤပျိၤလဲဝဲသးဆူ DKBA, က့ၤပျိၤလဲသးဆူ DKBA န့ၣ်ဒီး ဖဲဘၣ်န့ၣ် မၤသံမၤဝီ မၤဟးဂီၤမၤဟးဂီၤ ပှၤဟံၣ်ပှၤဃီဒွဲၣ် ပှၤဟံၣ်ပှၤဃီဒွဲၣ် တၢ်ဘူၣ်တၢ်ဘါလီၢ် တၢ်ဘါယွၤလီၢ်မတၤ အါမး, ပထံၣ်ဘၣ်ဖဲဘၣ်န့ၣ်, ဒီးမၤဝဲဒီးစီၤတုၤလၢ 2095, 95, 96 မၤဝဲဒီးစီၤတုၤလၢန့ၣ်, အဃိန့ၣ် ဖဲဘၣ်န့ၣ်န့ၣ် ပမ့ၢ်ကွၢ်က့ၤ တၢ်အဒိအတဲာ်ဖိဝဲန့ၣ် ဘူးဘူးဖိဝဲန့ၣ် မ့ၢ်တၢ်လၢတၢ်မၤကမၣ်ဝဲဒၣ် ပပှၤကလုာ်အမဲာ်သၣ်, မ့ၢ်တၢ်လၢအမၤသအုးသပှီၤဝဲပပှၤကလုာ် အဒိၣ်ကတၢၢ်, အၢကတၢၢ်လီၤ. ပှၤလၢတကြၢးသံဘၣ်ဘၣ်သံ, ပှၤလၢတကြၢးလီၤမၢ်ဘၣ်လီၤမၢ်, ပှၤလၢတကြၢးသၣ်ဝံၤလီၤဒိဘၣ်ဘၣ်သၣ်ဝံၤလီၤဒိ. အဃိန့ၣ် တၢ်သ့ၣ်တဖၣ်န့ၣ် ပဝဲဒၣ်ပှၤကညီဖိအံၤ တၢ်သ့ၣ်တဖၣ်န့ၣ် ပကြၢးသ့ၣ်ညါဆိဘၣ်. ပှၤတရၢအံၤမၤတၢ် ဖီၣ်ထီၣ်တၢ်စုကဝဲၤလၢပဂီၢ်ဧါ, မ့တမ့ၢ်ဘၣ်ဒီးမၤတၢ်လၢအနီၢ်ကစၢ်ဂီၢ်ဧါ, မ့တမ့ၢ်ဘၣ်ဒီး အမၤတၢ်မနုၤလဲၣ်. အဃိန့ၣ် ပကြၢးသ့ၣ်ညါတၢ်သ့ၣ်တဖၣ်န့ၣ်. အဃိန့ၣ် ယအဲၣ်ဒိးတဲဟူတဲသါဘၣ်က့ၤယပှၤကလုာ် လၢဟီၣ်ခိၣ်ဒီဖျၢၣ်ညါလၢတၢ်ဂ့ၢ်ဝဲန့ၣ်, အအံၤပမ့ၢ်ကွၢ်ဒီးမုၢ်မဆါတနံၤညါအံၤ တၢ်ပျိၤလဲသးတခါအံၤ လဲၤဝဲတဆီလဲၣ်တဆီလဲၣ် ပျိၤလဲသးမးပျိၤလဲသးလီၤ. BGF န့ၣ် တုၤလၢ ဖဆပလ အနးဖးပဒိၣ်ရၢန့ၣ် ကဒုးကဲထီၣ်လၢ နဲကၠါစီၣ်တၢ်န့ၣ် ဖဲ အဝဲဒၣ် 2006 န့ၣ် 2006 န့ၣ် စးထီၣ်ရဲၣ်ကျဲၤဖဲဝဲန့ၣ်ဘျီ 2007 န့ၣ် ဒုးအိၣ်ထီၣ်ဝဲန့ၣ်လီၤ. 2007 2008 န့ၣ် အဃိန့ၣ် ပှၤသ့ၣ်တဖၣ်အံၤန့ၣ် ဝဲဆီတလဲသး, ဘၣ်ဆၣ်န့ၣ်တနီၤန့ၣ် အဝဲက့ၤဆူ သုးခိးကီၢ်ဆၢ တရၢ အဝဲဒုးတဒူၣ်န့ၣ်ဒီး က့ၤကဒါက့ၤဆူ မတၤဒ်လဲၣ် ကိးဝဲဒၣ် အကျိုးပြုဧါ မတၤဒ်လဲၣ် ယဲထီၣ်ဝဲအမံၤ အသ့မးနီၤ. အဃိန့ၣ် တၢ်သ့ၣ်တဖၣ်န့ၣ် နမ့ၢ်က့ၤကွၢ်ထံက့ၤက့ၤအီၤက့ၤအီၤန့ၣ် မ့ၢ်ဒၣ်တၢ်ပျိၤလဲသးယီၤဘျၣ်လီၤ. မ့ၢ်ဒၣ်တၢ်မၤကမၣ်ဝဲဒၣ်ထံဖိကီၢ်ဖိအမဲာ်လီၤ. မ့ၢ်ဒၣ်တၢ်မၤအီၣ် ဟၢဖၢဆၣ်ဒီးတၢ်မၤကမၣ်ထံဖိကီၢ်ဖိအမဲာ် လီၤတံၢ်လီၤဆဲးတခါ, တၢ်ဃုနီၢ်ကစၢ်ဘျုးဖှိၣ်ဒီး တၢ်ဃုနီၢ်ကစၢ်တၢ်ဘၣ်ဘျုး တၢ်ဘီၣ်တၢ်ညီ အဃိန့ၣ် မ့ၢ်တၢ်လၢအလီၤဆိကမိၣ်ဒီးလီၤသးအုးလၢပပှၤကလုာ်အဂီၢ်ဒိၣ်မး. အခဲက့ၤဒီးပထံၣ်ဘၣ်က့ၤဒီး BGF က့ၤဆီတလဲက့ၤအသးဆူ အဝဲ KNA ကညီသုးမုၢ်ဒိၣ်နီၤ, KNA ကညီသုးမုၢ်ဒိၣ်, နာ်က့န့ၣ် တၢ်လၢ KNA န့ၣ်လၢ အဝဲဒၣ် 1900 တနီၣ်ဘၣ်လၢၤဘၣ်နီၤ, 48, 49, 50 ဆၢကတီၢ်န့ၣ် လီၤဂာ်တၢ်တပ့ၤပၣ်န့ၣ် ပှၤဒုးအိၣ်ထီၣ်တဘျီလံ. လၢခံက့ၤန့ၣ် ဘၣ်တၢ်ရိၣ်လီၤက့ၤဒီး ဒုးအိၣ်ထီၣ်က့ၤဝဲဒၣ်လၢ KNU တၢ်ပာ်ဖှိၣ်. အဃိန့ၣ် သ့ၣ်ညါ အဝဲသ့ၣ်န့ၣ် အဃုမၤဝဲသ့ၣ်တၢ်သ့ၣ်တဖၣ်အံၤန့ၣ် တမ့ၢ်တၢ်လၢအမ့ၢ်အတီဘၣ်ယၤလီၤတံၢ်လီၤဆဲးဘၣ်အဃိန့ၣ်, မ့ၢ်ဒၣ်တၢ်ဂဲၤဒိတခါလၢ တၢ်ကမၤအီၣ်ဝဲဒၣ် နီၢ်ကစၢ်, ဖီၣ်တၢ်စုကဝဲၤ မၤအီၣ်နီၢ်ကစၢ်တၢ်ဘၣ်ဘျုး, နဖီၣ်တၢ်စုကဝဲၤဒီး နမၤအီၣ်နီၢ်ကစၢ်တၢ်ဘၣ်ဘျုးအီၤတၢ်, ပှၤတဲပအိၣ်နၤတဘူၣ်ဒီး နမၤတၢ်ဘၣ်ဂ့ၤတဘၣ်ဂ့ၤ, ပှၤသီၣ်တဘူၣ်ပှၤလီၢ်, ပှၤဘၣ်ကွၢ်ဒီးနၤယၤန့ၣ်ဒီး ပှၤအိၣ်တဆၣ်န့ၣ်လီၤ. အဃိန့ၣ် ပှၤဟံးန့ၢ်ဝဲတၢ်ခွဲးတၢ်ယာ်ဝဲန့ၣ်ဒီး ပှၤမၤဝဲ, အဝဲန့ၣ်တၢ်ပျိးလဲသး, တၢ်ပျိးလဲသး, ပဝဲပှၤကညီအတၢ်ပျိးလဲသး. အဃိန့ၣ် ပမ့ၢ်က့ၤကွၢ်တရံးကယီကယီန့ၣ် တၢ်သ့ၣ်တဖၣ်အံၤ ဘၣ်ဒိက့ၤပပှၤကလုာ်ဒီဒူၣ်လီၤ. ပပှၤကလုာ်န့ၣ် တနီၤန့ၣ်ဒီး ပကတဲဒ်လဲၣ်, တအိၣ်ဘၣ်ကၠိဒိၣ်ကၠိထီယဲဘၣ်ဒီး တမၤလိဘၣ်ဝဲပပှၤကညီအထံရူၢ်ကီၢ်သဲးက့ဘၣ်ဒီး အဃိန့ၣ် နၢ်ဝဲတပၢၢ်က့ဘၣ်. နၢ်ဝဲတပၢၢ်ဘၣ်ဘျီဒီး ဖဲပှၤမၤဒီးပိာ်ပှၤခံလီၤ. အဃိန့ၣ် လီၤသးကညီၤ, လီၤသးကညီၤယ့ၣ် ဖဲပှၤဟံးစုနဲၣ်ကျဲဒီး အဝဲသ့ၣ်ပိာ်ပှၤခံန့ၣ် တနီၤနီၤဒီးတမိၣ်သးပိာ်နၤတၢ်, ပှၤအါဂၤလဲၤဒ်န့ၣ်ဒီး နဘၣ်လဲၤပိာ်ပှၤခံ, ခီပညီနအိၣ်လၢပှၤကဆိးကတ့, နမၤသီၣ်သးတဘူၣ်ဘၣ်. အဃိန့ၣ် ထွံၣ်လၢကီၢ်ပူၤန့ၣ် ကအံၣ်ထီၣ်တဒုမးတဘူၣ်ဘၣ်, ကအံၣ်ထီၣ်န့ၣ်လီၤမၢ်လီၤ. အဃိန့ၣ် လၢကမီၤတၢ်န့ၣ် လိၣ်တဲာ်လီၤ. ပှၤမီၤတၢ်န့ၣ် အိၣ်လၢထွံၣ်ကီၢ်ချၢလီၤ. ထွံၣ်ကီၢ်ချၢလီၤမီၤတၢ်. အဃိန့ၣ် ယအဲၣ်ဒိးတဲဒ်အံၤလီၤ. ကၠီၣ်မဲာ်ကၠီၣ်နါ ဆိကမိၣ်ထံဆိကမိၣ်ဆးက့ၤတၢ်, ပပှၤကလုာ်ခဲလၢာ် ကညီဖိခဲလၢာ်. အဃိန့ၣ် အဒိပှၤတဒူၣ်လၢမၤတၢ်မ့ၢ်တဘၣ်သူၣ်ဘၣ်သးဘၣ်န့ၣ် ကမျၢၢ်ထံဖိကီၢ်ဖိန့ၣ် သုထီဒါတၢ်ခွဲးတၢ်ယာ်အိၣ်လီၤ. အခဲအံၤဘၣ်မတၤလဲၣ် ပသူၣ်ထီၣ်ဆီလီၤကီၢ်သူလ့ၤလံ. ပသူၣ်ထီၣ်ဆီလီၤကီၢ်သူလ့ၤ ပတဲဘူၣ်လံ, ဘၣ်မတၤလဲၣ် တၢ်ပက့ညၣ်လီၤလံ. လၢအပူၤကွံာ်လၢညါ ကီၢ်ခိၣ်စီၤဘၣ်အူကၠံ က့ညၣ်လီၤဝဲတၢ်သဘျ့မုၢ်နံၤ က့ညၣ်လီၤတၢ်သဘျ့မုၢ်နံၤဝံၤလီၢ်ခံက့ၤန့ၣ် တၢ်မၤထွဲအီၤတဘူၣ်နီတဘျီလၢၤဘၣ်. တၢ်မၤဝဲဒၣ်ဖဲအ့စ့ၣ်န့ၣ် ဝံၤလီၢ်ခံန့ၣ် လၢခံန့ၣ် ရှဲ က့ညၣ်လီၤတၢ်သဘျ့မုၢ်နံၤဝံၤဒီး သူၣ်ထီၣ်ဆီလီၤက့ၤကီၢ်သူလ့ၤ, သူၣ်ထီၣ်ဆီလီၤက့ၤကီၢ်သူလ့ၤလၢတီအူဒီး ပကတဲလၢဖုၣ်လီၤ. ဒီးအဝဲဟဲက့ၤထီၣ် တုၤဖဲထိၣ်ကီးကိဒီး အဝဲန့ၣ် ပှၤလၢအမၤသံအီၤန့ၣ် မ့ၢ်ဒၣ်ပှၤကညီလီၤ. ပှၤလၢအသ့ၣ်စးဖီန့ၣ် မ့ၢ်ဒၣ်ပှၤကညီလီၤ. အဃိန့ၣ် ပဝဲပှၤကညီဖိတရၢအံၤန့ၣ် ပကဲဝဲပှၤဟးဂီၤ, တမ့ၢ်ဟးဂီၤဖဲကၠိခဲအံၤဘၣ်. ဟးဂီၤန့ၣ်လၢ အဲကလံးပၢတၢ်ကၠိန့ၣ် ဘၣ်မတၤလဲၣ်, အဲကလံးန့ၣ် ကက့ၤဆၢကတီၢ်န့ၣ် ကဒုးအ့ၣ်လိာ်ဝဲဒၣ် ပယီၤဖိဒီးပဝဲဒၣ်န့ၣ် တၢ်ရဲၣ်တၢ်ကျဲၤအိၣ်လီၤ. ဘၣ်ဆၣ်သနာ်က့န့ၣ် ပဝဲပှၤကညီဖိန့ၣ် တအဲၣ်ဒိးအ့ၣ်လိာ်သးဘၣ်. တအဲၣ်ဒိးအ့ၣ်လိာ်သးဒီးပယီၤဘၣ်. အဃိန့ၣ် ဖဲအဲကလံးတချုးက့ၤဒံးဘၣ်န့ၣ် အဝဲသ့ၣ်ကဟ့ၣ်လီၤဝဲပှၤကညီဖိအထံကီၢ် တက့လီၤဆီဆီဒ်သိးကီၢ်ခိၣ်စီၤဘၣ်အူကၠံ လဲၤဃ့ထီၣ်ဝဲဒၣ်လၢဝ့ၢ်လိၤဒိၣ်န့ၣ်ဒီး ပှၤကဟ့ၣ်လီၤအဝဲသ့ၣ် ဖဲဘၣ်န့ၣ်ဒီး ဖဲဘၣ်န့ၣ်အခါဖဲန့ၣ်ဒီး ပှၤကဲအိၣ်ကထးအီၤဒီး ပှၤကဲ KNU အိၣ်ကထးအီၤလၢစးဖိသ့ၣ်ဒီး ပှၤကဲ KNU အိၣ်ကထးစးဖိသ့ၣ်အီၤဒီး စးဖိသ့ၣ်အီၤဒီး ဖဲအီၣ်ဆၣ်သံဝံၤလီၢ်ခံဒီး မုာ်လိာ်သးဒီးအီၣ်ဆၣ်မါဒီး တဲဘၣ် အဝဲမၤဝဲလၢ ပီၣ်လဲၣ်ဝံၤလၢကဘီပူၤန့ၣ် မၤဖီဒံးယၤမၤမတၤ ပှၤဆဲးကၠိအီၤ phone ဒီးတဲဝဲဒၣ်လၢ သးဝဲသ့ၣ်ဒုး သးတမၤလီၤဆီကီၢ်ဘၣ်, သးက အိၣ်ဃုာ်အီၣ်ဃုာ်ဒီးပယီၤလီၤ, တိုင်းရင်းသားလီၤ. အဝဲတဲဝဲဒ်လီၤ တၢ်ဂ့ၢ်လၢ ပှၤကဟ့ၣ်လီၤသ့ၣ်တဖၣ်န့ၣ် တၢ်ဂ့ၢ်န့ၣ်ပာ်လးသးခဲလၢာ်ဘျီ အဲကလံးန့ၣ်က့ၤ လီၢ်ခံကတၢၢ်န့ၣ် အဲကလံးက့ၤဘျီ အဃိန့ၣ် ပပှၤကညီဖိန့ၣ် ဘၣ်ကွၢ်ဆၢၣ်မဲာ်ဝဲဒီးတၢ်ကီတၢ်ခဲဝဲအံၤ အနံၣ် 76 နံၣ် တၢ်ဘၢၣ်စၢၤအံၤ တမီၢ်လံဘၣ်နီၤ. အဃိန့ၣ် ခိၣ်နၢ်ဒုးလၢတဘျုးဂၤထီၣ်လံက့. အဃိန့ၣ် ဒ်န့ၣ်စ့ၢ်ကီးလီၤ ဆၢကတီၢ်ခဲမုၢ်မဆါတနံၤညါအံၤနာ်က့န့ၣ် ပတဲလီၤ ပကဘိးဘၣ်ရၤလီၤပထံပကီၢ်ပတၢ်သဘျ့ ဒ်သိးပမ့မ့ၢ်ပှၤတကလုာ်အသိး ပကဘၣ်အိၣ်ဒီးပခိၣ်ဂီၤ ပကဘၣ်အိၣ်ဒီးပတၢ် ပလီၢ်ပကျဲပဟီၣ်ကဝီၤ လၢအမ့ၢ်ဝဲဒၣ်ကီၢ်သူလ့ၤ ဒ်မိၢ်ပၢ်ဖံဖု ရဲၣ်လီၤကျဲၤလီၤပှၤအသိးန့ၣ် အဃိန့ၣ် ပှၤလီၤကီန့ၣ်အိၣ်လၢအစှၤလီၤ ယကွၢ်န့ၣ် ပှၤလၢအတလီၤကီဘၣ်န့ၣ် အါ, ပှၤလၢလီၤကီမၤအီၣ် ဆၣ်ဒီးဒုၣ်ဒါ လၢတၢ်တီတတြၢ်ဘၣ်န့ၣ် အါလၢကဲဆီၣ်, အဃိန့ၣ် ပမ့ၢ်တသူၣ်ထီၣ်က့ၤတၢ်တီတၢ်လိၤ ပမ့ၢ်တသူၣ်ထီၣ်က့ၤတၢ်အဲၣ်တၢ်ကွံတၢ်သူၣ်ဖးသးဆး လၢပပှၤကလုာ်ဖီခိၣ်ဘၣ်ဒီး ပကမၤသံဒံးပပှၤကလုာ်လၢတၢ်တတီတတြၢ် လၢ တၢ်သံလၢ အတၢ်ဒဲးဘးတအိၣ်ဘၣ်တရၢန့ၣ် သွံၣ်လီၤလူဒုး အဝဲန့ၣ် သွံၣ်ဝဲန့ၣ်ကတိၤတၢ်, သွံၣ်ဝဲန့ၣ်ကတိၤတၢ်တကးဘၣ် သွံၣ်ဝဲန့ၣ် လၢလီၢ်ခံတစိၤအဂီၢ်န့ၣ် ဘၣ်တၢ်စံၣ်ညီၣ်လီၤ. အဃိန့ၣ် ပက့ၤကွၢ်က့ၤတဆီတဆီ, ပဝဲပှၤကညီဖိတရၢအံၤန့ၣ် ကဲဝဲဒၣ်လၢပယီၤန့ၣ် ပျးန့ၢ်ပကျဲ ဒီးပပိာ်ပယီၤကျဲလီၤ. အဃိန့ၣ် ပယီၤတၢ်ကတိၤအိၣ်ဝဲတခါ, ပယီၤတၢ်ကတိၤဒိဝဲတခါ, ဗမာလမ်းပြ ကရင်လမ်းရပ်နီၤ. အဃိန့ၣ် ခီဖျိလၢ ပယီၤန့ၣ် ဒုးနဲၣ်န့ၢ်ပကျဲအဃိန့ၣ် ပှၤကညီဖိန့ၣ်အကျဲဟူ, နမ့ၢ်က့ၤကွၢ်ထံဂ့ၤတဆီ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 န့ၣ် စးထီၣ်လၢဖဆပလအစိၤန့ၣ် တုၤလၢခဲကနံၣ်န့ၣ် ပမၤတၢ်န့ၣ် ပပိာ်အာဏာရှင်ခံလီၤ. ပပိာ်အာဏာရှင်ကျဲလီၤ. ပယီၤမၤကန့ၣ် ပမၤကန့ၣ် ယအၢန့ၢ်ပယီၤဒံး. အဃိန့ၣ် အခဲအံၤ တုၤလၢခဲကနံၣ်လံၤလံၤန့ၣ် အၢန့ၢ်ပယီၤဒံး. အၢန့ၢ်ပယီၤဒ်လဲၣ်န့ၣ် နဟီၣ်ကဝီၤပယီၤဟဲတတုၤကိးမုၢ်နံၤ, နပှၤကလုာ်န့ၣ် ဘၣ်လုၢ်အီၣ်လုၢ်အီနီၤ ဘၣ်ဖီဒုးဆှၢအီၣ် လၢညါပဟးသုးကျိၤ ပှၤတဖီဆှၢဒုးအီၣ်ပမ့ၤဘၣ်. ပကစၢ်ဖီ ကစၢ်အီၣ် နာ်က့ ဟုသူၣ်ခၣ်သးဒုး သဝီတဖျၢၣ်ဒီးတဖျၢၣ် တဖျၢၣ်ဒီးတဖျၢၣ်န့ၣ် ပှၤမၤပာ်န့ၢ်ပှၤစုာ်စုာ်လီၤ. သုးတၢ်အီၣ်အဂီၢ်န့ၣ် န့ၢ်ပာ်လဲၣ် ပှၤခွဲးပှၤဟံၣ်တဖျၢၣ်ဟုသးတဘိန့ၣ် အဝဲန့ၣ်လၢသုးကျိၤရၢလဲၤတၢ်အီၣ်ဝဲအဂီၢ် သူၣ်က့သးပှၢ်ဒီးပာ် တုၤလၢ ယဖီၣ်ဒံးဆၢကတီၢ် 97, 98, 99 အိၣ်ဒံးတၢ်သ့ၣ်တဖၣ်န့ၣ်, တုၤလၢခဲအံၤန့ၣ် တၢ်သ့ၣ်တဖၣ်န့ၣ် အိၣ်တလၢာ်တအိၣ်လၢၤ ယတသ့ၣ်ညါဘၣ်. ယနၢ်ဟူလၢပှၤတဲထီၣ်ယၤလၢ ပဲၣ်ဒိးလၢနကတဲလီၤန့ၢ်ပှၤတဘ့ၣ် KNU, KNLA သုးမုၢ်ဒိၣ်လၢအပူၤကွံာ်ဒီးခဲအံၤတဒ်သိးလိာ်သး, ဘၣ်မတၤလဲၣ်န့ၣ် အဝဲသ့ၣ်န့ၣ် ပှၤဘၣ်ဖီဆှၢန့ၢ်မ့ၢ်, ပှၤဘၣ်လဲၤဆှၢန့ၢ်အီၤ, အဝဲသ့ၣ်မ့ၢ်ဒုးတၢ်ထဲလဲၣ် တဒုးတၢ်ထဲလဲၣ် ပှၤသဝီဖိရၢတဲယၤ, ပတထံၣ်လၢန့ၣ် ခူန့ၢ်ဝ့ၢ်ဒီးစခါလီၤလဲၤကူၣ်လဲၤဖၠး န့ၢ်ဝ့ၢ်နီတဖျၢၣ်တက့ၢ်ဘၣ်. ဘၣ်ဖီဆှၢမ့ၤ, ပှၤလၢဖီဆှၢမ့ၤမ့ၢ်တကဲဘၣ်န့ၣ် ဟံၣ်တဖျၢၣ်န့ၣ် ဃ့ဝဲ 700,000, 700,000 ခဲအံၤနီၤ, ခဲအံၤန့ၣ် အဃိန့ၣ် အဃိန့ၣ် တၢ်သ့ၣ်တဖၣ်န့ၣ် မ့ၢ်တၢ်မၤသအုးသပှီၤက့ၤပပှၤကလုာ်, တနီၤနီၤန့ၣ် ကပှ့ၤအီၣ် မူၤသၣ်တပီၤမး, ပှ့ၤအီၣ်တန့ၢ် ဘၣ်ပှ့ၤအီၣ်လၢအဆဲးသး, ငါးကျပ်သား, အပှ့ၤအီၣ်ယၤန့ၣ် ဘၣ်အီၣ်ယၤန့ၣ်, တၢ်မၤတအိၣ်နစ့တအိၣ်ဘၣ်, တၢ်ရဲၣ်ပတူၢ်ဘၣ်ဘျဲၣ်နီၤ, အဃိန့ၣ် ဘၣ်မနုၤလဲၣ်, လၢတၢ်မုာ်တၢ်ပၢၤဒံးဆၢကတီၢ်ခါလၢညါမးတၢ်ပဟး ပအီၣ်တၢ်မ့ၤဒီး မူၤတိၢ်ဒီးဆိကမိၣ်, ဒီးအံသၣ်ပအီၣ်မ့ၤကန့ၣ်လီၤ. တဘျီတခီၣ်ဒီးပအီၣ်ဘၣ်ကသူ မ့ၢ်ဘၣ်လၢပှၤဒိးသံအီၣ်ထီၣ်ဒီး ပအီၣ်သကိး. အဃိန့ၣ် ဆၢကတီၢ်မုၢ်မဆါတနံၤညါအံၤဒုး ဝဲပတအိၣ်ဘၣ်လၢပှၤကျါလၢၤဘၣ်ဒီး ပတသ့ၣ်ညါစ့ၢ်ကီးဘၣ်. နာ်က့မ့ၢ်ကနၣ်လၢကမျၢၢ်ထံဖိကီၢ်ဖိတဲဝဲဒုး မ့ၢ်တၢ်လၢအလီၤဆိကမိၣ်ဖးဒိၣ်တခါ အဃိန့ၣ် သးအိၣ်တဲဒုးနၢ်ဟူဘၣ်က့ၤသုလၢတၢ်ဂ့ၢ်သ့ၣ်တဖၣ်န့ၣ် အခဲအံၤ ပှၤတနီၤနီၤဒုးဒီးကဆိကမိၣ်ဝဲဒၣ်လၢ BGF န့ၣ် က့ၤပျိာ်လဲအသးလၢ KNA ဒီးကမၤန့ၢ်က့ၤ ထံမၤန့ၢ်က့ၤကီၢ် ဒီးကမၤန့ၢ်က့ၤ အဝဲ ကမၤဃူမၤဖိးလီၤက့ၤသးဒီး KNU ပှၤဖီၣ်စုကဝဲၤကီၢ်ဒူၣ်ဒဲးန့ၣ် ကက့ၤမၤဃူမၤဖိးလီၤသး သုတဘၣ်ဆိကမိၣ်ဘၣ်. တၢ်တရၢန့ၣ် ပှၤဃုဝဲဒၣ်ထွဲပီၣ်, ပှၤဃုဝဲဒၣ်ထွဲပီၣ်န့ၣ် ယၤအံၤ အဒိအိၣ်ဒီးယတၢ်ကမၣ်လီၤ. ယမ့ၢ်တသုးကၠီကၠိယသးဆိဆိဘၣ်ဒီး ပှၤကမၤယၤ ပှၤကဂဲၤယၤ, အဝဲန့ၣ်မ့ၢ်ဒၣ်ပှၤပဒံၣ်ဝဲဒၣ် ပှၤသး, ပှၤပဒံၣ်ပှၤသးသမူအဂီၢ်န့ၣ် အဝဲပှၤဃုထွဲပီၣ်, ပယီၤဖိတဲဝဲဒၣ်ပှၤဃုကျဲ, ပှၤကညီဖိတဲဝဲဒၣ် ဃုကျဲလၢကထူၣ်ဖျဲးအဂီၢ်မး. အဃိန့ၣ် ကၢ်သိးဒီးနဘိၣ်ဆ့တူၢ်နၤရၢအံၤ အဝဲမ့ၢ်တဃုကျဲကန့ၣ်ဘၣ်, မ့ၢ်အီၤလဲၤကဂဲၤအီၤပှၤအံၤ, ပှၤကဖီၣ်အီၤ လီၤတံၢ်လီၤ. ဘၣ်မနုၤလဲၣ်, တၢ်အၢတၢ်သီသ့ၣ်တဖၣ်န့ၣ် ပှၤက့ၤပူၣ်လီၤလၢဟီၣ်ခိၣ်ခဲလၢာ်လံ. အဃိန့ၣ် နိုင်ငံတကာန့ၣ် ပညိၣ်ကွၢ်စိဝဲ, တၢ်အၢတၢ်သီသ့ၣ်တဖၣ်က့ၤပူၣ်လီၤလၢဟီၣ်ခိၣ်ခဲလၢာ်လံ. အက့ခဲအံၤနာ်က့န့ၣ် အမ့ၢ်ဖီၣ်လီၤစုဒီး KNU န့ၣ် ဘၣ်ဖီၣ်ဝဲလၢတၢ်ခူသူၣ်လီၤ. မ့ၢ်မၤဝဲထံထံပီပီန့ၣ် အဝဲက့ၤကဲထီၣ်က့ၤ mafia တကဲဃီလီၤ. အဝဲန့ၣ်မး မ့ၢ်အီၤလဲၤကကၠိလီၤတံၢ်ဖဲဘၣ်န့ၣ် နကွၢ်ဂ့ၤလီၤ. အဝဲန့ၣ်တသံလၢအဝဲသ့ၣ်ဘၣ် သံလၢကမျၢၢ်လီၤ. အဃိန့ၣ် တၢ်သ့ၣ်တဖၣ်န့ၣ် ကြၢးဘၣ်သ့ၣ်ညါ, ပမ့ၢ်တသ့ၣ်ညါ ပဂဲၤ ပဖီၣ်ထီၣ်တၢ်စုကဝဲၤဒီး ပမ့ၢ်တသ့ၣ်ညါ ထံရူၢ်ကီၢ်သဲးဘၣ်န့ၣ် အဝဲန့ၣ်ဘၣ်ဒိက့ၤပပှၤကလုာ်, သံဂီၤပပှၤကလုာ်လၢ တၢ်ကမၣ်တအိၣ်ဘၣ်ဒီးန့ၣ် အါမး, အနံၣ် 70 ဘျဲၣ်အံၤ ပှၤကညီသံတစှၤလၢ အကလးအကလီၢ်လံဘၣ်. အဃိန့ၣ် ပဘၣ်သ့ၣ်ညါ အဃိန့ၣ် ဒွးဖဲ ဖၠါမၠၣ်နိတနံၤတဂၤန့ၣ် သုဒွးဝဲ အနံၣ် 76 နံၣ်န့ၣ် အဝဲန့ၣ် ယဟ့ၣ်သုအဒိဘူးဘူးလီၤ. တဘျီတခီၣ်န့ၣ် တနံၤန့ၣ်သံ လွံၢ်ဂၤယဲၢ်ဂၤ ဂၤလၢ 10, အဃိန့ၣ် အန့ၣ်ယဒွးန့ၢ်သုတဲတဲန့ၣ် တနံၤန့ၣ် ဖၠါမၠၣ်နိတဂၤ အဒိန့ၣ်တလါန့ၣ်ပှဲၤဆံလဲၣ်, အသီ 30 ဒီးဂၤ 30, အဃိန့ၣ် တနံၣ်န့ၣ်အသီပှဲၤကယၤလဲၣ်. အဃိန့ၣ် ပဘၣ်ဒွးထံတၢ်သ့ၣ်တဖၣ်န့ၣ် ပပှၤကလုာ်သံတ့ၢ်တစှၤလံ. နာ်က့န့ၣ် ပဒုၣ်ပဒါန့ၣ်သံအါန့ၢ်ပှၤဒံး, ပဒုၣ်ပဒါန့ၣ်သံတစှၤန့ၣ်တနံၤယဲၢ်ဂၤ အဃိန့ၣ် ပဘၣ်သ့ၣ်ညါ, အဃိန့ၣ် တၢ်သ့ၣ်တဖၣ်အံၤန့ၣ် ကြၢးပဘၣ်သ့ၣ်ညါဆိ, ဒီးပဘၣ်ပဒ့ၣ်ဟးဆှဲးဆိ. ပကဆိကမိၣ်လၢ ဘိၣ်ဆ့ၣ်သူးက့ၤဆီတလဲသးဆူ KNA ဒီး က့ၤပျိာ်လဲသးဆူ KNA ဒုး လီၤတံၢ်လီၤ ကမၤတၢ်လၢပပှၤကလုာ်အဂီၢ်လီၤ. အပျိာ်လဲသးအံၤ ဒီးတဲလီၤဝဲအံၤအဝီဒီးအဝီ သုကြၢးသ့ၣ်ညါ, မ့ၢ်အမၤတၢ်ဒ်လဲၣ်, ဘၣ်ဒိက့ၤအပှၤကလုာ်ဒ်လဲၣ်. ထံလီၢ်ကီၢ်ဝံၤန့ၣ် လၢညါကသံၣ်ကသ့ၣ်ပတထံၣ်ဘၣ်ဘၣ်, အခဲဖၠါလီၤသး ကီၢ်ဆၣ်ကီၢ်ဘ့ၣ်ဒဲး, အဝဲန့ၣ်တမ့ၢ်ယတဲဆါဘၣ်ဘၣ်, ယတဲတၢ်မ့ၢ်တၢ်တီလီၤ. တၢ်လၢပတဲတၢ်မ့ၢ်တၢ်တီဒီးပှၤကနၣ်တမုာ်ဘၣ်. ကီၢ်ဆၣ်ကီၢ်ဘ့ၣ်ဒဲး, ဘၣ်မနုၤလၢကသံၣ်န့ၣ်ဘၣ်ဖၠါလီၤသးလၢကီၢ်ဆၣ်ကီၢ်ဘ့ၣ်ဒဲးလဲၣ်. ကီၢ်ဆၣ်ခိၣ်ရၢ မၤအီၣ်ဝဲဒၣ် လၢ်ပ့ၤလၢ်ယူၤ, တဖီၣ်ဝဲဘၣ်မ့ၢ်ဘၣ်ဖီၣ်, ပှၤဝဲန့ၣ်ဆါလဲၤဖီၣ်လီၤ. ပှၤဝဲန့ၣ်ဆါလဲၤဖီၣ်ဒိတၢ်ဝဲ ကလီၢ် 40 50 ကလီၢ် 100 ဒီးပျၢ်က့ၤလီၤ. ဒီးနပှၤတဂၤန့ၣ် နပျၢ်က့ၤဝံၤဒီး အဝဲကလဲၤမၤအီၣ်လၢကၢ်လီၤခီလီၤ ဘၣ်မၤဒီးဝဲတၢ်န့ၣ် မၤသးဒ်သိးဒီး ပှၤအီၣ်ဟုၣ်သ့ၣ်ဖိတဂၤ, နဒိတၢ်ဝံၤဒီး အဝဲက့ၤအီၣ်ဟုၣ်ဒီးအဝဲသ့ၣ်ကဒီး, ဒီးတၢ်နဒိတၢ်ကံကဝါကလီၤဝဲ, လီၤဝဲလၢအဂၤ ဘၣ်ဟုၣ်ဝဲကဒီးသ့ၣ်န့ၣ်န့ၣ် အဃိန့ၣ် တၢ်သ့ၣ်တဖၣ်န့ၣ် ပလဲၤခီဖျိဘၣ်ဝံၤလံ. ပလဲၤခီဖျိဝံၤအဃိပတဲလီၤ. တမ့ၢ်လၢပတဲနါစိၤတၢ်ဘၣ်. တမ့ၢ်လၢပသးက့ၣ်ဒီးပတဲစ့ၢ်ကီးဘၣ်. တမ့ၢ်လၢယသးက့ၣ် သုးခိၣ်ဆ့ၣ်သူးအဃိယတဲအဂ့ၢ်တမ့ၢ်ဘၣ်. တၢ်မၤဒ်အတၢ်လဲၤကျဲအသိးဒီးယတဲလီၤ. လဲၤဝဲဒ်န့ၣ်ဒီးယတဲဒ်န့ၣ်လီၤ. အမၤတၢ်မနုၤလဲၣ်. အခဲအံၤ အဂဲၤဒိပိာ်စၢ်ဒ်လဲၣ်. အဃိန့ၣ် ယတဲပျးဝဲဒၣ် ယပှၤကလုာ်ထံဖိကီၢ်ဖိကမျၢၢ်လီၤ. အဃိန့ၣ် တၢ်မၤတဆီဒီးတဆီအံၤန့ၣ် တၢ်လၢ KNU န့ၣ် လၢအပူၤကွံာ်န့ၣ် KNU န့ၣ် အတီအလိၤ အိၣ်ဝဲအါတစဲး, တတီတလိၤဘၣ်န့ၣ် အိၣ်စှၤလီၤ. လၢလီၢ်ခံက့ၤတစိၤန့ၣ် ဖဲဘုဖုဘိၣ်မၠးဖီၣ်အစိၤန့ၣ် KNU န့ၣ် အတီအလိၤ အိၣ်ဒံးသၢပူန့ၣ်ခံပူ, တပူဒုး ကဲထီၣ်သးလၢတတီတလိၤဘၣ်လံ. အဝဲန့ၣ်ပတဲဘူၣ်လီၤ. ဒ်ဖုဘိၣ်မၠးနဲၣ်လီၤအသိးန့ၣ် အဝဲသ့ၣ်တမၤဘၣ်. ထံၣ်ကမူၤထံၣ်ကမၣ်, ပဲာ်အၢပဲာ်သီ, ကတိၤအၢကတိၤသီ, အိၣ်ပနၢ်ဟူဘၣ်, အဝဲန့ၣ် ဘၣ်ဆၣ်န့ၣ် နက့ၤသိသးဝဲန့ၣ် ပှၤသ့ၣ်တဖၣ်န့ၣ် ပှၤတတီတလိၤဘၣ်. တတီတလိၤအဃိဝဲ တၢ်တီတၢ်လိၤန့ၣ် တူၢ်ဝဲတန့ၢ်, ထီဒါဝဲ. အဃိန့ၣ် မုၢ်မဆါတနံၤညါနာ်က့ ဒ်န့ၣ်စ့ၢ်ကီးလီၤ KNU, KNU အခိၣ်သၣ်ဃံအဒိၣ်ကတၢၢ်တဖျၢၣ်န့ၣ် အဝဲန့ၣ် သန်းရွှေ ခင်ညွန့် ဘုၣ်ဂၤန့ၢ်အီၤလၢ ဆၢကတီၢ်ခ့ခါဖဲလဲၣ်န့ၣ် လၢ1988 ဆၢကတီၢ်လံလံ, ပှၤဘုၣ်ဂၤန့ၢ်အီၤ. အဃိန့ၣ် ဒီးစီၤတုၤလၢမုၢ်မဆါတနံၤညါအံၤ ဂုၤလီၢ်ဂုၤလၤ ဃ့လီၢ်ဃ့လၤ, ပှၤတတီၢ်ဒီးလၢကီၢ်ရ့ၣ်ခိၣ်ဘၣ်န့ၣ် ဟီၣ်သံယၢၤသံ, ဒီးပှၤအါနၢ်ဒီးပှၤတီၢ်ဒီး, အဃိန့ၣ်တၢ်အဝဲ ကမၤဟးဂီၤတၢ်န့ၣ် အတၢ်တီတၢ်ရဲၣ်တၢ်ကျဲၤအိၣ်ဒီးတၢ် ဘျံးတဝဲၢ်ကီၢ်ရ့ၣ်န့ၣ် အဝဲကမၤဝဲလၢအပျးလီၤ. တနံၤသးအံၤတဲန့ၣ် အဝဲမၤဝဲမ့ၢ်န့ၢ်ဘျီတၢ် အဝဲကဆ့ၣ်နီၤဝဲဖဲဘၣ်န့ၣ် ပြးလီၤဒီး တီၤရဲၣ်ကျဲၤယံၤ, အဃိန့ၣ် ရဲၣ်ကျဲၤတပှၢ်ကတၢၢ်တုၤလၢ ထီၣ်က့ၤတုၤလၢကရၢခိၣ်, နာ်က့ ပှၤမ့ၢ်ပာ်လၢကရၢခိၣ်တပာ်လီၤ, ဖုကစၢၢ်တပာ်ဘၣ်, ဖုကစၢၢ်သ့ၣ်ညါအဂ့ၢ်အါမး, ဖုကစၢၢ်တပာ်လၢကရၢခိၣ်ဘၣ်. ဖုကစၢၢ်ပာ်လၢပှၤအၢပှၤသီလၢပှၤကလုာ်ဖီခိၣ်လီၤ. အဲၣ်ဒိးတဲယၤန့ၣ်လီၤ. ကဲအဂၤတထံၣ်ဒီး ပကလဲၤက့ၤလၢဝံသ့ၣ်တဖၣ်ကတိၤပာ်ဝဲ ယဖးဝဲလၢလံာ်အိၣ်တဘ့ၣ် အဝဲ ဝံမုၣ်တဂၤန့ၣ် အမဲာ်ဘျီၣ်လၢအနီၢ်ဆံးသးအိၣ် 8 နံၣ်ခါ, ဒီးအဝဲထံၣ်တၢ်န့ၣ် ထံၣ်တၢ်ခံကထၢခံကထၢ, ထံၣ်တၢ်လၢအသး, ခီပညီတထံၣ်တၢ်လၢအမဲာ်, ဒီးတဲပာ်ဝဲတဆီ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 န့ၣ် နက့ၤသိသးဂ့ၤန့ၣ် အဝဲဘၣ်ကီၢ်ဆီဒဲးလီၤ. နကွၢ်ကၢ်သိးဒီးကီၢ်အမဲရကၤအံၤန့ၣ် တဘျီန့ၣ်ပှၤသူၣ်က့ၤဖိကကဲထီၣ်သမတတဂၤန့ၣ် ဒီးတဲဝဲဒီးနံၣ်တလါ, ဒီးပှၤသူၣ်က့ၤဖိကဲထီၣ်ဘၣ်သမတကဲဃဲၤ အိုဘားမား, အအံၤဒီးန့ၣ် အဆၢကတီၢ်တုၤဒီးဝဲဒၣ်လၢ 2026 အံၤန့ၣ် တရူးဒီးထဲဝါန့ၣ် အဝဲန့ၣ်ကဒုးကဲထီၣ်ဟီၣ်ခိၣ်တၢ်ဒုး, တရူးဒီးထဲဝါန့ၣ် ကဒုးကဲထီၣ်ဟီၣ်ခိၣ်တၢ်ဒုးန့ၣ် အဝဲန့ၣ်တၢ်ဒုးသၢဘျီတဘျီ, ဒီးကလံၤမုၢ် ဟီၣ်ခိၣ်ကဟိး ကလံၤမုၢ်ကလီၤ တၢ်ဖှီၣ်တၢ်ယာ်န့ၣ်ကအါတစဲး, ဒီးတၢ်သံတၢ်ပှၢ်ဒီးကအါတစဲး, အဃိန့ၣ်တဲဘၣ်ဝဲဒ်န့ၣ် 2026 ဘၣ်တဘၣ်ထီၣ်လၢနံၣ်တဝၤဆူဘျဲၣ်, ခီဝဲဆူ 2027 ဒုး တၢ်ကမၤသးသ့ၣ် သ့ၣ်တဖၣ်န့ၣ် အိၣ်ဝဲသ့ အဃိန့ၣ်ဝံမုၣ်တဂၤန့ၣ် တဲပာ်ဝဲဒ်န့ၣ် ပမ့ၢ်ကနၣ်ဒီးလၢ တနီၤ တၢ်လၢပှၤထံၣ်တၢ် ခံကထၢခံကထၢဒီးန့ၣ် အတၢ်ကတိၤအိၣ်စ့ၢ်ကီး, ပှၤကညီ ပုံစံ ဒ်သိး ဝံတဘိၣ်မူဒီးန့ၣ်, အဃိန့ၣ် ရၢ 2026 အံၤ ခီဆူ ဘူးဒီးလၢ 2027 ဒုး တၢ်ကမၤအသး တၢ်ကဆီတလဲသး ကအိၣ်တခါ. အဃိန့ၣ် မ့မ့ၢ်လၢပဝဲဒၣ် ပ KTLA ဒုး ပတၢ်ဘၣ်ကိၢ်ဘၣ်ဂီၤတအိၣ်ဘၣ်. ကီၢ်သူလ့ၤအမ့ၢ်မ့ၢ်နီၤ, ကီၢ်သူလ့ၤအမ့ၢ်ဒုး တၢ်ဘၣ်ကိၢ်ဘၣ်ဂီၤတအိၣ်ဘၣ်. အဝဲဒၣ်ကဲဝဲဒၣ်လၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအဃိဒီး အဝဲအိၣ်ဂၢၢ်ဆိးကျၢၤဝဲသ့လီၤ. အဃိန့ၣ် ယအဲၣ်ဒိးတဲဒ်န့ၣ်. အဃိန့ၣ် ဝံသ့ၣ်တဖၣ်အတၢ်ကတိၤန့ၣ် နမ့ၢ်က့ၤကွၢ်က့ၤတၢ်တဆီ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 ဒီး အဝဲလံာ်စီဆှံတၢ်ကွဲးအသးန့ၣ် ခဲလၢာ်ပှဲၤထီၣ်ကွ့ၢ်ကွ့ၢ်လီၤ. ခဲအံၤန့ၣ် ပှၤတဘီတမုၢ်ဒီးတဘီတမုၢ်န့ၣ် နမ့ၢ်က့ၤကွၢ်ဖဲလံာ်လီၣ်ဖျါပူၤန့ၣ် ဖျါခဲလၢာ်လီၤ. တဘီတမုၢ်ဒီးတဘီတမုၢ်န့ၣ် ထီဒါလိာ်သး. အဃိန့ၣ်ပှၤ ဟံၣ်ဖိဃီဖိတဒူၣ်ဒီးတဒူၣ်န့ၣ် ထီဒါလိာ်သး. ခီပညီန့ၣ် ပကတဲဟံၣ်ဖိဃီဖိဒ်သိးကီၢ်ပယီၤ, ကီၢ်ပယီၤဟံၣ်ဖိဃီဖိဒီးတၢ် အပှၤ တၢ်အံၤသးအိၣ်အါဒီး အဃိန့ၣ်ထီဒါလိာ်သး. ပှၤဖီၣ်တၢ်စုကဝဲၤအိၣ်တစှၤဒူၣ်ဘၣ်. ဒ်န့ၣ်စ့ၢ်ကီး တမ့ၢ်ထဲကီၢ်ပယီၤဘၣ်. နကွၢ်ဒ်သိး Somalia, Somaliland, Somaliland, Somali ရၢန့ၣ် ခးလိာ်သး ဒုးလိာ်သး အိၣ်ကီၢ်တဘ့ၣ်ဃီလီၤ. ပှၤတကလုာ်ဃီလီၤ. ဘၣ်တၢ်ဘၣ်ဒ်သိးသိးလီၤ. ပှၤ Muslim အိၣ်ဒ်သိးသိးလီၤ. သနာ်က့လၢခံန့ၣ် Somaliland န့ၣ် ဘၣ်တၢ်ပာ်ပနီၣ်လၢကီၢ်တက့ၢ်, ကီၢ်တဘ့ၣ် ဘၣ်တၢ်ပာ်ပနီၣ်လံ. အဝဲန့ၣ် UN ရၢပာ်ပနီၣ်. အဃိန့ၣ် ပဝဲဒၣ်န့ၣ် ပကျဲဂၤတအိၣ်လၢၤဘၣ်. ပကျဲဂၤလၢအိၣ်ဒၣ်လၢ ပကျဲအိၣ်ဒၣ်လၢပကဘၣ်သူၣ်ထီၣ်ဆီလီၤက့ၤပကီၢ် ဒ်ပမ့ၢ်ပှၤတကလုာ်အသိး, ပဘၣ်သူၣ်ထီၣ်ဆီလီၤက့ၤပကီၢ်. အဃိန့ၣ် ပဘၣ်သူၣ်ထီၣ်ဆီလီၤက့ၤပကီၢ်ဒုး နီၣ်ဂံၢ်တၢန့ၣ် ပကဘၣ်မၤဆိဝဲဒၣ်ပခိၣ်ဂီၤ, ကမျၢၢ်ထံဖိကီၢ်ဖိခိၣ်ဂီၤ, ကီၢ်သူလ့ၤခိၣ်ဂီၤ မးပိတ့ၣ်, တဲညီလၢပှၤနၢ်ပၢၢ်ညီတကဲး, ကီၢ်သူလ့ၤမးပိတ့ၣ် ပကဘၣ်သူဆိကတၢၢ်လီၤဝဲန့ၣ်, ပကဘၣ်မၤအဃိန့ၣ် မၤသကိး, မၤသကိးဃူဃူ မၤသကိးဒူဒူ, ခဲပှၤအိၣ်လၢထံဆၢကီၢ်ဆၢဒီး တမ့ၢ်လၢယတဲကးကီးဘၣ်နီၤ, သုလဲၤဖဲ သုအိၣ်ဖဲ မူလိၤဆဲ သုလဲၤဖဲ အိၣ်ဖးမတၤ, ပှၤတဖီၣ်ဆှၢသုဆူပယီၤကျါဘၣ်. ပှၤမ့ၢ်ဖီၣ်သု ပှၤဆှၢက့ၤသုဖဲ လၢလီၢ်ခၢၣ်သးလၢပှၤကညီကီၢ်ပူၤလီၤ. အဃိန့ၣ် သုလဲၤသ့က့ၤသ့လီၤ. ဘၣ်မတၤလဲၣ် ပသုးခိၣ်ကျၢၢ်န့ၣ်မၤ တၢ်သ့ၣ်တဖၣ်န့ၣ် လီၤတံၢ်လီၤဆဲး, ဒီးကၠီၣ်တဲၣ် အပှၤမၤတၢ်ဖိလၢတၢ်မဲာ်ညါဒီးန့ၣ် မ့ၢ်လၢအပဒိၣ်ပပှၢ်အီၤဒုး ယတသ့ၣ်ညါလီၤတံၢ်ဒီး ယဆိကမိၣ်ဒီးတၢ်ဖီၣ်လီၤစုမၤသကိးတၢ်ဒုး ခါဆူညါဒုးကအိၣ်လီၤ. ဘၣ်မတၤလဲၣ် တုၤလၢပစံၣ်ညီၣ်လီၤက့ၤ ပတၢ်သဘျ့ဒီး ပတၢ်သဘျ့မုၢ်နံၤဒီး ပစံၣ်ညီၣ်လီၤက့ၤပထံပကီၢ်, ဘိးဘၣ်ရၤလီၤက့ၤပထံပကီၢ်မ့ၢ်ဝံၤဒီး ယဆိကမိၣ်တၢ်သ့ၣ်တဖၣ်န့ၣ် ကကဲထီၣ်က့ၤသးဆူတၢ်အဂ့ၤခီခဲလၢာ်လီၤမ့ၢ်နီၤ. အဃိန့ၣ် ယဆိကမိၣ်ဒုးတကဲထီၣ်တၢ်လၢအအၢဘၣ်. အဃိန့ၣ် ဒ်လဲၣ်ဒ်လဲၣ်ဂ့ၤဒီး အိၣ်ဒီးတၢ် တဂၤဒီးတဂၤဒီး ပကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး တၢ်ဆီၣ်လီၤသူၣ်ဆီၣ်လီၤသး, တကြၢးလၢပ ဘၣ်အ့ၣ်လိာ်ဆိးတိၢ်နါလိာ်သးက့ဘၣ်. သနာ်က့ဒီးမ့ၢ်လီၤဘၣ်ဒီး ပတဲ ဒုးနၢ်ဟူလိာ်သး ကၢ်သိးယတဲမုၢ်ကၢလီၤ. ကၢ်သိးဒီးဖါတံၢ်ကွဲၤထူဝ့ၣ်တၢ်ရဲၣ်တၢ်ကျဲၤ, ဖါတံၢ်ကွဲၤထူဝ့ၣ်တၢ်ရဲၣ်တၢ်ကျဲၤဒုးတၢ် အဝဲအသးတအိၣ်ဝဲဒၣ် ကီၢ်သူလ့ၤ နီတစဲးဘၣ်မး. အနီၢ်ကီၢ်န့ၣ် ယစံးဂၤတၢ်ကတိၤန့ၣ် အိၣ်တဘျုး လၢတဘျုးဘ့ၣ်ညါ, အိၣ်တဘ့ၣ်ခံဘ့ၣ်သၢဘ့ၣ်ညါ, အဃိန့ၣ် ယက့ၤကနၣ်တဘျီတဘျီ, အဃိန့ၣ် တၢ်လၢ တၢ်သူၣ်ထီၣ်ကီၢ်စၢဖှိၣ်န့ၣ် ယအဲၣ်ဒိးရှဲပၠးက့ၤကမျၢၢ်ထံဖိကီၢ်ဖိစဲး, ပှၤလၢနၢ်ပၢၢ်ဒီးနၢ်ပၢၢ်ဝဲလီၤ, ပှၤလၢတနၢ်ပၢၢ်ဘၣ်ဒီးအိၣ်ဒီးဖးအါညါ. တၢ်လၢတၢ်သူၣ်ထီၣ်ကီၢ်စၢဖှိၣ်န့ၣ် မ့ၢ်တၢ်မၤဃုာ်အီၣ်ဃုာ် တၢ်မံဃုာ်အီၣ်ဃုာ် တၢ်လဲၤဃုာ်က့ၤဃုာ် ဒီးဟံၣ်တဖျၢၣ်ပူၤန့ၣ်ဒီး မါတဂၤမၤတၢ်မ့ၢ်တဘၣ်ဒီး ဝၤထီဒါ ဝၤထီဒါလီၤအံၣ်လိာ်သး, ဝၤမၤတၢ်မ့ၢ်တဘၣ် မါထီဒါ မါထီဒါဒီးအံၣ်လိာ်သး လီၤမုၢ်လီၤဖးန့ၣ်အိၣ်ဒံး, အလဲၤသးယါန့ၣ်, အခဲအံၤနာ်က့န့ၣ် တၢ်လၢ KNU အတၢ်လဲၤကျဲ အတၢ်ရဲၣ်တၢ်ကျဲၤန့ၣ် မ့ၢ်ကျဲဝဲန့ၣ်လီၤ. ထီဒါလိာ်သး, အံၣ်လိာ်သး, ဒီးယံာ်လီၤမုၢ်လီၤဖးအၢန့ၣ်, အနီၢ်ကီၢ်န့ၣ် ဟံၣ်ခိၣ်ဃီခိၣ်အီတဒ်သိး အသူၣ်တဂ့ၤသးတဝါဒီး ခီဖျိလၢဟံၣ်ခိၣ်ဃီခိၣ်သူၣ်တဂ့ၤသးတဝါ, နဖဆပလပဒိၣ်အံၤ အသူၣ်မ့ၢ်ဂ့ၤသးမ့ၢ်ဝါန့ၣ် အမ့ၢ်ဆီလီၤဝဲဒၣ် state ကၠီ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 န့ၣ် ထံကီၢ်လဲၤထီၣ်လဲၤထီနကွၢ်တဘူၣ်ဘၣ်နီၤ, ဒ်သိးအမဲရကၤ န့ၢ်တၢ်သဘျ့လံ. ပှၤန့ၢ်တၢ်သဘျ့ဝံၤဘျီန့ၣ် န state တုၤလၢပှၤဟ့ၣ်လီၤ state ပှၤခွဲးလီၤ state ဘျီန့ၣ် န state နဂုာ်ကျဲးစၢး, ယ state ယဂုာ်ကျဲးစၢး, နဂုာ်ကျဲးစၢး ယဂုာ်ကျဲးစၢး, ဒ်သိးဒီးကဒိၣ်ထီၣ်လဲၤထီၣ်န့ၣ် ပှၤဂုာ်တပှၢ်ကတၢၢ် အိၣ်ထဲခူထဲဝ့ၢ်, အိၣ်ထဲဟံၣ်တၢးဃီတၢးလၢသ့ၣ်ခီၣ်ထံး ပှၢ်ခိၣ်ပှၢ်လၢ်နီၤ. အဃိန့ၣ် ပဝဲဒၣ်ပတၢ်အံၤန့ၣ် ခီဖျိလၢပတအိၣ်ဒ်န့ၣ်အဃိဘၣ်. ခီဖျိလၢပတအိၣ်ဒ်န့ၣ်အဃိဘၣ် ပဟံၣ်ခိၣ်ဃီခိၣ်အီသးတဂ့ၤဘၣ်. အဃိန့ၣ် နကလဲၤမၤသကိးတၢ်လၢ federal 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 န့ၣ် အခီပညီတအိၣ်ဘၣ်. ခီဖျိလၢအခီပညီတအိၣ်ဘၣ်အဃိန့ၣ် ပဝဲဒၣ်န့ၣ် ပခွဲးထွဲးထီၣ်က့ၤဒီး ပဆီလီၤက့ၤဝဲဒၣ်ပထံပကီၢ်ဒ်န့ၣ် နာ်က့မ့မ့ၢ်ဒ်သိးဒီး ဖါတံၢ်ကွဲၤထူဝ့ဒုး တၢ်အတၢ်မဒီးတခုထဲသီန့ၣ် အဲၣ်ဒိးမၤဝဲတဘိယူၢ်ဃီလီၤဒီး အတၢ်မဒီးတခုထဲသီဝံၤဒီး ဝံၤ တဲဝဲဘၣ်ဃးလၢကီၢ်သူလ့ၤ, ကီၢ်သူလ့ၤန့ၣ် ပမ့ၢ်မၤကီၢ်သူလ့ၤသံသၣ်န့ၣ် အဝဲန့ၣ် တဘၣ်လိာ်သးဒီး အဝဲသ့ၣ်အထံရူၢ်ကီၢ်သဲးဘၣ်, KNU အထံရူၢ်ကီၢ်သဲးဘၣ်အဃိန့ၣ် မ့ၢ်တဘၣ်ဘၣ်တမၤတဂ့ၤ, အဝဲဒီး မိၢ်ပၢ်ဖံဖုဒုး ယဆိကမိၣ်လၢထံၣ်ဝဲဒၣ်လၢဒါလီၤဝဲဒၣ် တၢ်ပာ်ဖှိၣ်သးမၤသကိးတၢ်ဒုး KNU န့ၣ် မ့ၢ်ဒၣ်ကညီဒီကလုာ် ဒီတကလုာ်ညါတၢ်ပာ်ဖှိၣ်မၤသကိးဒ်သိးဒီး ပအိးထီၣ်ဝဲ KCU စုလီၤဃုာ်စၢဖှိၣ်ကရၢ, ပအိးထီၣ်ဃာ်လၢကီၢ်အမဲရကၤအံၤဒီး ပပာ်ဖှိၣ်မၤသကိးတၢ်ယါန့ၣ် အဃိန့ၣ် မၤသကိးတၢ်မ့ၢ်တသ့ဘၣ် မ့ၢ်တထံၣ်လၢအဂ့ၤဒီးမၤသကိးတၢ်မ့ၢ်တသ့ဘၣ်ဒီးလဲၤ လဲၤကစၢ်ကျဲနီၤ. အဃိန့ၣ် နာ်က့ဒုး မ့မ့ၢ် အဝဲပှၤထံၣ်တၢ်လၢညါခီ တရၢဒုးတဂၤခံဂၤဒုးတဲဝဲ KNU န့ၣ် ယူၤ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 တၢ်လီၤတဲာ်လီၤ. ယူၤဝဲတုၤလၢအဒံးဆံဘှံးဘျီတၢ်လီၤတဲာ်. အဃိန့ၣ် ယဲဒုးယသံကွၢ်ဝဲ, မ့ၢ်ကအိၣ်ဒံးဖးယံာ်ဧါ, အယူၤတၢ်အံၤ အနံၣ်တလၢာ်လါတလၢာ်အဒံးဆံတဘှံးနီတဘျီ, 2026 တတုၤဘၣ်သး လၢ 2030 ဘၣ်. ဖဲဝဲန့ၣ်ဒုး KNU ဒုးကလီၤမၢ် တဲ ကန့ၣ်လီၤ. အဃိန့ၣ် ယအဲၣ်ဒိးဒုးနၢ်ဟူဘၣ်က့ၤယပှၤကလုာ် ပှၤကညီ ပှၤသုးမုၢ်သံၣ်ဘိ သုးဖိသံၣ်ဖိသ့ၣ်တဖၣ် ကၠီၣ်မဲာ်ကၠီၣ်နါ လူၤက့ၤတၢ်မ့ၢ်တၢ်တီအကျဲ, ဒိးသန့ၤက့ၤသးဒီးတၢ်တီတၢ်လိၤ, တၢ်လၢတၢ်တီတၢ်လိၤန့ၣ် ဒုးအိၣ်ထီၣ်တၢ်ဃူတၢ်ဖိးလီၤ. တၢ်ဃူတၢ်ဖိးန့ၣ် ဒုးအိၣ်ထီၣ်တၢ်မ့ၢ်တၢ်တီလီၤနီၤ. တၢ်မ့ၢ်တၢ်တီန့ၣ် ဒုးအိၣ်ထီၣ်တၢ်ဂံၢ်ဆူၣ်ဘါဆူၣ်လီၤ. အဃိန့ၣ် ပဘၣ်သ့ၣ်ညါတၢ်သ့ၣ်တဖၣ်န့ၣ် ပမ့ၢ်တသ့ၣ်ညါတၢ်သ့ၣ်တဖၣ်န့ၣ်ဘၣ်ဒုး အဝဲန့ၣ် ပယီၤဖိတဲသွါဘံကဒိလီၤ. အဃိန့ၣ် ယအဲၣ်ဒိးတဲဟူဘၣ်က့ၤယပှၤကလုာ် တၢ်ဂ့ၢ် ဘၣ်ဃး တၢ်ဂ့ၢ်တခါအံၤ နီၢ်ကီၢ်န့ၣ် ဖးအါညါ, ကီၢ်ပယီၤအံၤန့ၣ် တုၤဖဲလၢ တၢ်ကဘၣ်ဒုးလိာ်သးလၢကီၢ်ပယီၤပူၤ လၢတၢ်ဒုးသၢဘျီတဘျီအံၤ အကျဲအိၣ်မးနီၤ, ဘၣ်မနုၤလၢအကျဲအိၣ်လဲၣ်. တရုတ်ကဖိ ရှမ်းကအိ မြန်မာဗမာအနောက်မှာ မ့ၢ်တုၤလၢပှၤကညီကိးပသူထီၣ်သပှၢ်ကတၢၢ်ဒုး နကွၢ်ဂ့ၤလီၤ. အခဲအံၤတၢ်ဆၢကတီၢ်ဒ်ယံာ်ဒ်သုးဘူးအီၤသးလီၤနီၤ. ဘၣ်မနုၤလၢယဘၣ်တဲလၢတၢ်ဆၢကတီၢ်သုးဘူးအီၤသးလဲၣ်. အခဲအံၤန့ၣ် တနံၤညါအံၤ January 5 သီန့ၣ် ပဘိးဘၣ်ရၤလီၤဝဲဒၣ် တၢ်သဘျ့မုၢ်နံၤ, တၢ်သဘျ့မုၢ်နံၤလၢပှၤမၤလၢအ့စ့တဘျီနီၤ, လၢ 1948 န့ၣ်, 1948 န့ၣ် January 5 သီန့ၣ် ပယီၤမၤဝဲတၢ်သဘျ့မုၢ်နံၤဖဲ January 4 သီ, ပဝဲပှၤကညီဖိန့ၣ်ထံၣ်ဝဲလၢ ပမၤ ပယီၤမၤတၢ်ဝဲအံၤန့ၣ် တၢ်ကဲဘျုးလၢပှၤကညီဖိဂီၢ်တအိၣ်နီတမံၤဘၣ်န့ၣ် ဖဲဘၣ်န့ၣ် ပခိၣ်ပနၢ်န့ၣ်ရဲၣ်ကျဲၤဒီး မၤက့ၤဒၣ်လၢ 5 သီတနံၤ, အဝဲန့ၣ် ကီၢ်ပယီၤ တၢ်သဘျ့ အနီၢ်ကီၢ်န့ၣ် ဖဲဘၣ်န့ၣ် တၢ်မၤအီၤဖဲန့ၣ်တဘျီဝံၤလီၢ်ခံန့ၣ် တၢ်တမၤအီၤနီတဘျီလီၤ. တၢ်မၤဟးတဘူၣ်စ့ၢ်ကီး. အဃိန့ၣ် အခဲအံၤန့ၣ် တၢ်ဝဲန့ၣ် ပမၤသီထီၣ်က့ၤအီၤ, တမ့ၢ်ပမၤတၢ်အသီဘၣ်. တၢ်လီၢ်လံၤန့ၣ် ပမၤသီထီၣ်က့ၤ. ကီၢ်သူလ့ၤနာ်က့န့ၣ် KNU ကီၢ်သူလ့ၤနီၤ, KNU ကီၢ်သူလ့ၤလၢညါ နီၢ်ဆံးခါဒုး ပတနၢ်ဟူဘၣ် KNU ဘၣ်နၤ, နာ်က့ဒုးအိၣ်ဒုးအိၣ်မး, ကညီဒီကလုာ်စၢဖှိၣ်ကရၢဒုး အိၣ်သနာ်က့န့ၣ် ပှၤသူအါဒၣ်လၢကီၢ်သူလ့ၤလီၤ. အဃိန့ၣ် ပှၤသူအါလၢကီၢ်သူလ့ၤဒီး ပနၢ်ဟူဘၣ်လၢကီၢ်သူလ့ၤတုၤက့ၤလၢ မၤသးပနီၣ်ဟဲဒိၣ်ထီၣ်ဘျီဒုး တုၤလၢဖိသၣ်ခွါထီၣ်အံၤလီၤ ပနၢ်ဟူဘၣ်လၢ KNU, KNU ပဒိၣ်, KNU ပဒိၣ်ပှၤနုာ်လီၤမၤပဒိၣ်တၢ်မၤအါမး, ပှၤလၢသ့လံာ်သ့လဲၢ်ဒီး ပှၤလၢတသ့လံာ်သ့လဲၢ်ဘၣ်ဒီးဒုး ဘၣ်ကဲဝဲသုးန့ၣ်, ပှၤလၢသ့လံာ်သ့လဲၢ်ဒီးဒုး မၤသး ကဲပဒိၣ်ဘျီဒုးတၢ် သ့ပၠးလံာ်လဲၢ် ပယီၤကျိာ်ပူၤစဲးပူၤစဲးကန့ၣ် ပှၤပာ်ဒိၣ်ပာ်ကဲယံၤဒီး အီၣ်ဝဲဆၣ်ဝံၤမးနီၤ. အဃိန့ၣ် ပထံၣ်ဘၣ်က့ၤဖဲဘၣ်န့ၣ် ဒီးပှၤဆီလီၤပာ်လီၤဝဲဒၣ် ကီၢ်ရ့ၣ်ကီၢ်ဆၣ် ကီၢ်ရ့ၣ်ကီၢ်ဆၣ်ကီၢ်ဝဲကဒုလၢညါန့ၣ် ပတထံၣ်ကီၢ်ရ့ၣ်ကီၢ်ဆၣ်ဘၣ်, ကီၢ်ရ့ၣ်ဒုးအိၣ်မး ကီၢ်ဆၣ်တအိၣ်ဒံးဘၣ်, ပနီၢ်ဆံးခါ. အဃိန့ၣ် လၢခံန့ၣ် ပှၤသုးလဲၢ်ထီၣ်ဝဲဒီးဟီၣ်ကဝီၤလီၤ ပှၤဆီလီၤကီၢ်ဆၣ် တဲထီဒုးထီလီၤနီၤ. အဃိန့ၣ် ဒ်သိးယတဲပူၤကွံာ် တၢ်မုၢ်ကနီၤ, အဝဲတၢ်ပျိၤလဲသးတခါ, ဒီး အဝဲ ဝံသ့ၣ်တဖၣ်တၢ်စံၣ်စိၤတဲစိၤတခါ ဘၣ်ထွဲလိာ်သးဒီးပဝဲ ပပှၤကလုာ်. အဃိန့ၣ် မုၢ်ကန့ၣ် ယကတဲတၢ်ဂ့ၢ်သၢမံၤဒီး ဘၣ်ဒီးယတဲတၢ်န့ၣ် အဝဲခွံခွးသးန့ၣ် အဃိန့ၣ် ဖဲဘၣ်န့ၣ်န့ၣ် ယအဲၣ်ဒိးတဲ ဘၣ်က့ၤယပှၤကလုာ် ပကကွၢ်ထံဆိကမိၣ်က့ၤလၢပမၤတၢ်ခဲလၢာ်အဖီခိၣ်န့ၣ် ပကက့ၤဂံၢ်ဒါက့ၤပမုၢ်နံၤလၢအလီၢ်ခံသ့ၣ်တဖၣ်, မ့ၢ်တၢ်ဘၣ်ဘျုးအိၣ်ဒီးပှၤထဲလဲၣ်, တၢ်က့ၤကွၢ်ကဒါက့ၤန့ၣ် ကဘၣ်အိၣ်ဝဲမးနီၤ. အနီၢ်ကီၢ်န့ၣ် လၢညါန့ၣ် ပ KNU ပူၤန့ၣ် တနံၣ်တဘျီတၢ်က့ၤကွၢ်ကဒါက့ၤ န့ၢ်ပၢ်လဲၣ်တၢ်ဆဲးက့ၤက့ၤ တၢ်ဖံးတၢ်မၤ အဂ့ၢ်အကျိၤန့ၣ် အိၣ်ကိးမုၢ်နံၤဒဲးလီၤ. အခဲအံၤမ့ၢ်လဲၤသးကလဲၣ် ယဒွးတဘၣ်လၢၤဘၣ်နီၤ. တုၤလၢယဟးထီၣ်လီၢ်ခံဘျီဒုး ယဒွးတဘၣ်အံၤဘၣ်. မ့ၢ်မၤဝဲဒ်လဲၣ် မၤဝဲကလဲၣ် တတဲတဘၣ်ဘၣ်. မ့ၢ်ဖဲ 2025 ယက့ၤလီၤန့ၣ်ဒုး 2015 ယက့ၤလီၤန့ၣ်ဒုး ထံၣ်လိာ်သးဒီး ဗိုလ်မှူးချုပ် တံၤတၢ်နကဲထီၣ်ပယီၤလံမ့ၢ်နၤ, အဝဲဖိရၣ်တဲကြီတၢ်တဲယၤ, အဝဲလၢကသူၣ်ဂဲၤထီၣ်လၢယလိၤ, ယတၢ်ယတဲကြီတၢ်ဘၣ်, နမ့ၢ်တကဲထီၣ်ပယီၤဘၣ် နပာ်မၤလၢခိၣ်သၢဖျၢၣ်အိၣ်ကဘူၣ်ဧါ, ယဲနာ်က့တၢ်ပှၤကညီလံကျိကျိယလီၤ ခါတံၢ်တံၢ်လီၤတဲဒီး, ပှၤတဲတဘူၣ် အဒိၣ်ဖုပှၢ်ဟီဒုး ဆ့ၣ်နီၤ လၢယကပာ်ဖျါဆံးမဲာ်တၢ်ပိၢ်သၢဂၤ, တၢ်တဲယၤပခိၣ်ပနၢ်မၤယါန့ၣ် ပဘၣ်မၤ, ပမ့ၢ်တမၤ ပှၤဒုး ပှၤမၤသံဝဲ, အဃိန့ၣ် နာ်က့လၢပှၤအါကျါဒ်ယတဲအီၤ, တဲအီၤလၢတၢ်ကစုဒု, တဲလိာ်ကွဲအီၤန့ၣ်မ့ၢ် တဲတပှၢ်တၢၢ်အီၤမ့ၢ် အဃိန့ၣ် မုၢ်မဆါတနံၤညါပှၤလဲၤဝဲပှၤမၤဝဲဒုး ပထံၣ်ပသ့ၣ်ညါခဲလၢာ်လီၤမ့ၢ်နီၤ, တၢ် ပှၤဃုဝဲဒၣ်အကျဲ ပှၤဃုဝဲဒၣ်ထွဲပီး တၢ်န့ၣ်လီၤ. အဃိန့ၣ် ယပှၤကလုာ်ထံဖိကီၢ်ဖိဒီးကမျၢၢ်, မ်သုကကွၢ်ထံကွၢ်ဆးက့ၤ သုပှၤကလုာ်အတၢ်ဖံးတၢ်မၤ တလိၣ်သုပျံၤဘၣ်. KTLA မၤတၢ်မ့ၢ်တဘၣ်ဘၣ် ကိးပသူထီၣ်, KNLA မၤတၢ်မ့ၢ်တဘၣ်ဘၣ် ကိးပသူထီၣ်, DKBA မၤတၢ်မ့ၢ်တဘၣ် ကိးပသူထီၣ်. အခဲအံၤ သတင်းမီဒီယာ ဆၢကတီၢ်လဲၤထီၣ်လဲၤထီ, တလိၣ်လၢသုဘၣ်လဲၤဆူ အဝဲဒၣ် သံရုံးဒီး အမဲရကၤသံရုံးဒီး အင်္ဂလန်သံရုံးဒီး သုတလိၣ်လဲၤဘၣ်. သုဆှၢထီၣ်လၢ ထွံၣ်ကီၢ်ချၢအိၣ်န့ၣ် တၢ်ဂ့ၢ်တၢ်ကျိၤဒၣ်လီၤသုကွၢ်ဂ့ၤလီၤ. ဒီးပှၤဟံးန့ၢ်ဃာ် အထီၣ်အထးအဆဲးအလဲး မ့ၢ်န့ၢ်ဘျီန့ၣ် ပှၤဟံးဃာ်ကွ့ၢ်ကွ့ၢ်လီၤ. အဃိန့ၣ် သုကိးပသူ ဟ့ၣ်ဂံၢ်ဘါသုယါန့ၣ် ဖုကစၢၢ်မၤတၢ်မ့ၢ်တဘၣ်ဘၣ် ကိးပသူ ယါန့ၣ် အဝဲန့ၣ် သုတလိၣ်ပျံၤပှၤနီတဂၤဘၣ်, အိၣ်ဒီးသုတၢ်ခွဲးတၢ်ယာ် လၢလၢပှဲၤပှဲၤ, ဒ်သုမ့ၢ်ပှၤဟီၣ်ခိၣ်ဖိအသိး, အဃိန့ၣ် တၢ်ပမ့ၢ်တဲအီၤပှၤဂ့ၢ်ဃီန့ၣ်တဂ့ၤဘၣ်. နမၤဒ်သိးဒီး NGO ရၢအံၤနီၤ, တၢ်လၢ NGO ရၢန့ၣ် သုဆိကမိၣ်မ့ၢ်ပှၤကညီဖိဒုးအိၣ်ထီၣ်ဧါ, no, တဲသု NGO ရၢန့ၣ် ပှၤဒုးအိၣ်ထီၣ်တၢ်ဆိကတၢၢ်န့ၣ် ပယီၤဖိ, ပယီၤဖိရဲၣ်ကျဲၤဝဲဒၣ် NGO, တၢ်ဝဲန့ၣ် NGO န့ၣ် စးထီၣ်အိၣ်ဝဲဒၣ်လၢအူနုၢ်ဟဲထီၣ် ယၢၤလီၤမံၤလၢ ပံၤဆ့ၣ်အဆၢကတီၢ်လံနီၤ, လၢန့ၣ်ဝ့သ့အနၤလၢ န့ၣ်ဝ့သ့အနၤဝံၤလီၢ်ခံ အူနုၢ်ဟဲထီၣ်ခါန့ၣ် ကဘၣ်ဖဲ 68, 67, 68 တၢ်တဖၣ် အဃိန့ၣ် သုဘၣ်သ့ၣ်ညါ, အဃိန့ၣ် ယအဲၣ်ဒိးတဲကျၢၤသု, လၢဟဲထီၣ်ကဒဲဂၤန့ၣ် အဝဲသ့ၣ်ဒုးအိၣ်ထီၣ်ဝဲ NGO လံ. တၢ်လၢ NGO န့ၣ် ဃ့တၢ်လၢကီၢ်ချၢ, တီၣ်ထီၣ် project လၢကီၢ်ချၢ မၤတၢ်, ဃ့ထီၣ်တၢ်, ဆဲးသွဲးလီၤသးလၢသးယိလၢမတၤ ဝဲမၤအီၤဒ်န့ၣ် ဒီး တုၤက့ၤလၢ တၢ်ဒုးအိၣ်ထီၣ်ဝဲဒၣ် ကမ္ဘာ့ကုလသမဂ္ဂ အဝဲကဒုးအိၣ်ထီၣ်ဝဲဒၣ် UN န့ၣ် အဝဲသ့ၣ်န့ၣ် ဆဲးလီၤကျိးလိာ်သးဒီး UN, UN ဃ့ဒီးကျိၣ်စ့လၢထံဒိၣ်ကီၢ်လဲၢ်, အဝဲဒီးပျၢ်လီၤဝဲ NGO ရၢန့ၣ် အီၣ်ဝဲဂၤတီၤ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 , ယန့ၣ်, အဃိန့ၣ် ပှၤမၤအီၣ်ပှၤ, ပှၤဂဲၤအီၣ်ပှၤ, ပှၤဆါအီၣ်ပှၤ အကပိာ်ကပၤအါမး, အဃိန့ၣ် ပဘၣ်သ့ၣ်ညါ, ပမ့ၢ်တသ့ၣ်ညါတၢ်ဂ့ၢ်တရၢန့ၣ်ဘၣ်, ပလီၤဂာ်လၢပှၤနါစိၤလီၤ. ပထံတအိၣ်ကီၢ်တအိၣ်, တၢ်တသ့ၣ်ညါဝဲလၢပှၤတကလုာ်, အဃိန့ၣ် နကိးလီၤသးလၢ Karen, ပှၤကနၤ Korea, အဃိန့ၣ် ကိးလီၤဝဲ နကိးလီၤသးလၢ Karen လၢညါတနၢ်ပၢၢ်, နၢ်ပၢၢ်လၢ နလဲၤလၢ hospital ဝဲ ကိးလီၤသးလၢ Karen, Korea, ကိးနၤ translate လၢ Korea, တုၤလၢ ဘၣ် translate ပျးလၢ ယၤန့ၣ် ယမ့ၢ်ဝဲဒၣ် ပှၤကညီလီၤန့ၣ် အဝဲဖဲဘၣ်န့ၣ် အဝဲ နၢ်ပၢၢ်ဝဲ, တဘျီညါနၢ်ဝဲပၢၢ်ထီၣ်လံ, တနီၤ, မ့မ့ၢ်ကိးလီၤသးလၢ Karen လီၤဒီး အဝဲသ့ၣ်ဒိးဝဲဘၣ်လီၤ. ယန့ၣ် အဃိန့ၣ် မုၢ်ကီၢ်ယကတဲဒံးတၢ်ဂ့ၢ်မနုၤလဲၣ်နၤ ယတနီၣ်လၢၤဒီး ယတဲတၢ်ဂၤထီတလၢာ်ဘၣ်ဒီး ထီတလၢဒၣ် ယတၢ်ဘိၣ်တနၣ်ရံၣ်ယီၤတဂၤ ယကဘၣ်ပာ်ပတုာ်ထဲလီၤနီၤ. တၢ်ဘျုးလီၤ. ပကထံၣ်လိာ်သးဒီးဆူ ခဲကတနွံ ခဲကတနွံဒီး တၢ်ဂ့ၢ်တၢ်ကျိၤမ့ၢ်အိၣ်အီၤန့ၣ် ဒီး အဲၣ်ဒိးစံးရှဲပၠးဝဲဒၣ် ယပှၤကလုာ် ထံဖိကီၢ်ဖိ ဒီးသုးမုၢ်သံၣ်ဘိသ့ၣ်တဖၣ်ခဲလၢာ်နီၤ. မ်တၢ်ဃူတၢ်ဖိး ယွၤပကစၢ်ကဆိၣ်ဂ့ၤဘၣ်သု, မ်တၢ်ဃူတၢ်ဖိးကအိၣ်ဒီးသု ကိးဂၤဒဲး မ့ၢ်ယတၢ်ဆၢဂ့ၤဘၣ်သုလီၤ. တၢ်ဘျုးလီၤနီၤ. ယတဖီၣ်ညီနုၢ်လၢ ဝဲကဒုဝဲယဲပှၤတဃဲးမနီၤ ယတၢ်အံၤ ကဆီၣ်လီၤပ့ၤဘၣ်ဖျဲၣ်, အဆီၣ်တၢ်ဖျဲၣ်ယၤဒီး